အဝဲအံၤမ့ၢ်ဝဲဒၣ် ကညီတၢ်မၤလဲၤထီၣ်လဲၤထီတၢ်ကရၢ USKDO Karen Development Organization အတၢ်ရၤလီၤတၢ်ကလုၢ် channel တနံၤန့ၣ်လီၤ. ယၤစီၤဒ့ဝံးလီၤဒူ ဖဲအံၤန့ၣ် ယကနုာ်လီၤသံကွၢ်ဝဲဒၣ် ပဖုကီၢ်ဝ့ၤလၢအမၤတၢ်ကစီၣ်ဘၣ်ဃးဒီး USKDO တဂၤန့ၣ်လီၤ. အဃိန့ၣ်ဒီးအဆိ ယဆၢဂ့ၤဆၢဝါဘၣ်က့ၤ ယပှၤကလုာ်ပှၤကညီလၢဟီၣ်ခိၣ်ချၢဒီဖျၢၣ်ညါ လၢကညီထံလီၢ်ကီၢ်ပူၤထံဆၢကီၢ်ဆၢ ခဲလၢာ်ခဲဆ့ ယွၤတၢ်ထံတၢ်တီကစၢ်က့ၤကွၢ်က့ၤသု ကဆိၣ်ဂ့ၤဆိၣ်ဝါသု သုကဘၣ်ဘျုးဘၣ်ဆိၣ်ဂ့ၤ လၢကစၢ်ယွၤထီဘိ မ့ၢ်တၢ်ဆၢဂ့ၤဆၢဝါဘၣ်သုန့ၣ်လီၤ. ဖဲအံၤလၢယတၢ်သံကွၢ်ပဖုကီၢ်ဝ့ၤ လၢအမ့ၢ်ဝဲဒၣ်ပ US ပှၤမၤတၢ်ကစီၣ်ဖိ တၢ်သံကွၢ်နီၣ်ဂံၢ်တၢန့ၣ် မ့ၢ်ဝဲဒၣ် ဘၣ်ဃးဒီးဒုၣ်ဒါ အကဘီယူၤနုာ်လီၤခးကညီအဒူသဝီအဖီခိၣ်န့ၣ် လၢဖုတဂၤ မ့ၢ်နထံၣ်အီၤဒ်လဲၣ်, မ့ၢ်နဒုးသ့ၣ်ညါပှၤကသ့ဧါဖု မ့ၢ် တၢ်ဘျုးလီၤ. ဒီး ခဲဘၣ်ဃးဒီး တၢ်သံကွၢ်တထံၣ်လၢအမ့ၢ်ဝဲဒၣ် ပယီၤသုး အကဘီယူၤနုာ်လီၤခးဒူသဝီဖိ ဒီးဒူသဝီဖိဘၣ်သံဘၣ်ပှၢ်အဖီခိၣ်န့ၣ်မ့ၢ် နတၢ်ထံၣ်အိၣ်ဒ်လဲၣ်န့ၣ် ခီပညီဒ်သိးနတၢ်သံကွၢ်ဖီခိၣ်န့ၣ်ဃီန့ၣ်ဒီး ဒ်ယၤတဂၤယတၢ်ထံၣ်တၢ်ပလၢၢ်ဘၣ်အိၣ်အသိးန့ၣ်ဒီး ခီပညီ ခဲအံၤကစံးကတိၤ အစ့မး အဃိပကွၢ်က့ၤ ဆၢကတီၢ်ခဲခါခဲအံၤန့ၣ် ဒုၣ်ဒါန့ၣ် ဘၣ်မနုၤဃိဘၣ်နုာ်လီၤဒုးဝဲဒၣ်ပကမျၢၢ်သ့ၣ်တဖၣ် ဒူသဝီသ့ၣ်တဖၣ်လၢကဘီယူၤလဲၣ်န့ၣ် ပကွၢ်က့ၤပပှၤကညီတၢ် ပဆၢတၢ်စံၣ်စိၤတဆီဘၣ်တဆီန့ၣ် အိၣ်နံၣ် 70 ဘျဲၣ်လံမး, ဒီးလၢနံၣ် 70 ဘျဲၣ်န့ၣ် ပယီၤသုးန့ၣ် ကမၤဒၢၣ်ကမၤလ့ၢ်မၤပျီဝဲဒၣ် ပပှၤကညီသုးမုၢ်ဒိၣ်သ့ၣ်တဖၣ်အံၤ မၤဝဲတသ့မၤဝဲတန့ၢ်ဘၣ်. အပတီၢ်န့ၣ်အိၣ်ဒၣ်တုၤလၢမၤသဲၣ်ဖး မၤလီၤဖးဝဲ အပတီၢ်လီၤ. မ့မ့ၢ်လၢကမၤကွံာ် ကမၤလီၤမၢ်ကွံာ်ဝဲကတြူာ်ဝဲကညီတၢ်ပၢၢ်ဆၢသုးအံၤလၢ ကီၢ်ပယီၤဟီၣ်ခိၣ်မဲာ်သၣ် အပူၤဒ်မၤဝဲတန့ၢ်ဘၣ်. ဘၣ်မနုၤဃိ ပယီၤကလုာ်ဝဲအံၤန့ၣ် အဲၣ်ဒိးမၤလီၤပှီၢ် အဲၣ်ဒိးမၤဟးဂီၤကညီတၢ်ပၢၢ်ဆၢ အကရူၢ်ကရၢဘၣ်ဆၣ်သနာ်က့ မၤဝဲတန့ၢ်ဘၣ်လၢကျဲမနုၤလဲၣ်. ပကွၢ်က့ၤတၢ်ဝဲဟဲခီဖျိလၢအသးလၢ ပထံဖိကီၢ်ဖိပကမျၢၢ်အတၢ်ဂံၢ်တၢ်ဘါသ့ၣ်တဖၣ်အဃိလီၤမး. ဘၣ်မနုၤဃိလဲၣ်, ပသုးမုၢ်သံၣ်ဘိသ့ၣ်တဖၣ်အံၤ ဘၣ်တၢ်အိၣ်ဖျဲၣ်ထီၣ်အီၤလၢ ထံဖိကီၢ်ဖိကမျၢၢ်, ဒီးန့ၣ်အသိးဒီး ဘၣ်တၢ်လုၢ်အီၣ်လုၢ်အီ အံးထွဲကွၢ်ထွဲအီၤလၢ ဆီၣ်ထွဲအီၤလၢထံဖိကီၢ်ဖိကမျၢၢ်, ခီဖျိလၢကမျၢၢ်တၢ်ဂံၢ်တၢ်ဘါဒ်အံၤသ့ၣ်တဖၣ်အဖီခိၣ်အဃိန့ၣ်ဒီး ပသုးသ့ၣ်တဖၣ်န့ၣ် ဒုၣ်ဒါအသဟီၣ်မ့ၢ်ဆူၣ်လၢ နုာ်လီၤဒုးလီၤကလဲဒုးဟးဂီၤဝဲဘၣ်ဆၣ်သနာ်က့န့ၣ် ပသုးမုၢ်သံၣ်ဘိသ့ၣ်တဖၣ်န့ၣ် အိၣ်ဆၢထၢၣ်ဝဲန့ၣ်တုၤလၢဆၢကတီၢ်ခဲအံၤလီၤ. တၢ်ဂ့ၢ်ခိၣ်သ့ၣ်အီၤန့ၣ် မ့ၢ်ဒၣ် ထံဖိကီၢ်ဖိအတၢ်ဂံၢ်တၢ်ဘါအဃိလီၤ. အဃိန့ၣ်ဒီး ခဲအံၤပထံၣ်ဘၣ်လၢ ဒုၣ်ဒါခဲအံၤနုာ်လီၤ အိၣ်ဒိၣ်ဘၢသးလၢပဟီၣ်ကဝီၤပူၤန့ၣ် အိၣ်ဝဲဒၣ်တဘျုးနံၣ်ဘျုးလါလံ. ဘၣ်ဆၣ်သနာ်က့န့ၣ်ဒီး ပသုးမုၢ်သံၣ်ဘိဃီန့ၣ်ဒီး လၢကမၤတံာ်တာ် ကဒါက့ၤဒုၣ်ဒါအဒိၣ်အမုၢ်ဃီဒီး တအိၣ်ဘၣ်. ဘၣ်ဆၣ်သနာ်က့န့ၣ်ဒီး တုၤလၢအကတီၢ်တုၤဃီၤဝဲတကတီၢ်လၢ တမၤဝဲတသ့လၢၤဘၣ် အပတီၢ်ဘျီန့ၣ်ဒီး ပထံၣ်လၢပသုးမုၢ်သံၣ်ဘိသနာ်က့န့ၣ်ဒီး ဘၣ်ဟူးဂဲၤစးထီၣ်ဒီး ကံန့ၢ်က့ၤ ဂုာ်န့ၢ်က့ၤအဟီၣ်ခိၣ်ကပ့ၢ် လၢဆၢကတီၢ်ခဲအံၤမး. အဃိန့ၣ်ဒီး ပကွၢ်က့ၤပသုးမုၢ်သံၣ်ဘိတၢ်ဟူးတၢ်ဂဲၤခဲအံၤန့ၣ် ပမ့ၢ်ဘၣ်ကွၢ်လၢ နီၢ်ခိ တၢ်ဒုးမဲာ်သၣ် တၢ်ဒုးက့ၢ်ဂီၤဃီဒီး ပထံၣ်လၢ မ့ၢ်တၢ်ဒုးလၢ ကျိၤကျဲဘၣ်တခါမး. ဘၣ်မနုၤဃိလၢဒုၣ်ဒါအသုးကလၢၤလၢဆီလီၤဝဲသ့ၣ်တဖၣ်အံၤန့ၣ် အဝဲသ့ၣ်ခဲအံၤန့ၣ် ဒိးတဲာ်ဝဲဒၣ်တၢ်အီၣ် လၢဒိးဝဲဒၣ်တၢ်အီၣ်အဃိန့ၣ်ဒီး ဒုၣ်ဒါန့ၣ်အတၢ်ကီတၢ်ခဲတၢ်လီၤဘှံးလီၤတီၤအိၣ်ဒီးဝဲဒၣ်ကလုာ်ကလုာ်, ဒီးလၢန့ၣ်အမဲာ်ညါန့ၣ်ဒီး ပသုးမုၢ်သံၣ်ဘိန့ၣ်ဒီး တုၤလၢဒိးတဲာ်ဝဲဒုၣ်ဒါတၢ်အီၣ်ဝံၤဘျီန့ၣ်ဒီး ဒုၣ်ဒါအဂံၢ်စၢ်လီၤဆၢကတီၢ်န့ၣ်ဒီး အဝဲသ့ၣ်နုာ်လီၤ ဒုးလီၤကလဲဝံၤဝဲ န့ၣ်ပထံၣ်ပသ့ၣ်ညါဘၣ်န့ၣ်မး. ဒီးဆူမဲာ်ညါစ့ၢ်ကီးန့ၣ်ဒီး ပနာ်လၢ ပသုးမုၢ်သံၣ်ဘိတဖၣ်ကမၤဃံးထီၣ်ဝဲ ကဒိးဃံးထီၣ်ဝဲ ဒုၣ်ဒါ တၢ်ဆဲးကျိးကျိၤကျဲလၢမ့ၢ်ဝဲဒၣ် တၢ်ဆှၢတၢ်အီၣ်တၢ်အီ တၢ်ကျိချံမလိာ်သးပီးလီသ့ၣ်တဖၣ်အဂီၢ်, ဒီးနုာ်လီၤ ဒုးဘျဲးဝဲကသ့အဂီၢ်န့ၣ် ပမုၢ်လၢ်န့ၣ်မး. အဃိန့ၣ်ဒီး ဒုၣ်ဒါဃီန့ၣ် ခဲအံၤခီဖျိလၢတၢ်ကီတၢ်ခဲလၢကီၢ်ပယီၤပူၤသနာ်က့န့ၣ် အိၣ်အါမံၤအါကလုာ် ခဲအံၤန့ၣ် အဝဲ လၢကဟံးန့ၢ်တၢ်စိတၢ်ကမီၤအဂီၢ်န့ၣ် ဆှၢထီၣ်ဝဲကန့ၢ်အဂီၢ်န့ၣ် မၤသံမၤဝီဒၣ်ထံဖိကီၢ်ဖိသ့ၣ်တဖၣ်န့ၣ် အါအဂီၢ်ဒီးခဲအံၤဒ်ပဒိၣ်န့ၢ်ဘၣ်တၢ်ကစီၣ်အသိးန့ၣ်န့ၣ် မၤသံခးသံဝဲဒၣ်သဝီဖိ အိၣ်လၢအဂၤ 500 ဘျဲၣ်လံမး. အဃိန့ၣ်န့ၣ် ပှၤသဝီဖိသ့ၣ်တဖၣ် ကမျၢၢ်သ့ၣ်တဖၣ် တၢ်ကမၣ်တအိၣ်တၢ်နီတမံၤဘၣ်. သနာ်က့န့ၣ်ဒီး အဝဲသ့ၣ်တဖၣ်အဂီၢ်န့ၣ်ဒီး လၢတၢ်ခွဲးတၢ်ယာ် သဘျ့ကလီၤမၢ်အဂီၢ်ဃီန့ၣ်ဒီး အဝဲသ့ၣ်အဂီၢ်န့ၣ်ဒီး ဂုာ်ကျဲးစၢးပာ်ဖျါထီၣ်အသးဒီးဂဲၤလိာ်ဒီးကိးသတြီဒီးဃ့က့ၤဝဲ တၢ်ခွဲးတၢ်ယာ်လၢသုးဟံးဆူၣ်သ့ၣ်တဖၣ်န့ၣ်လီၤ. တမၤတၢထီၣ်တၢလီၤ တမၤဟးဂူာ်ဟးဂီၤ တၢ်သူၣ်ထီၣ်မ့ၢ်ဂ့ၤ, ပဒိၣ်ပပှၢ်တၢ်ကရၢကရိမ့ၢ်ဂ့ၤ, တၢ်နီတမံၤဘၣ်. မ့မ့ၢ်တခီ အဝဲသ့ၣ်ပိာ်ကျဲဒီး ကိးပသူဒီးဃ့ထီၣ်လၢတၢ်လၢတၢ်မုာ်တၢ်ခုၣ်ကျဲလီၤ. ဘၣ်ဆၣ်သနာ်က့န့ၣ်ဒီး ဒ်သိးပတဲအသိး သုးဂီၢ်န့ၣ်ဒီး ထံၣ်ဝဲလၢပှၤသ့ၣ်တဖၣ်အံၤန့ၣ် တဆီၣ်ထွဲအီၤဘၣ်, ဒီးကမၤဟးဂီၤအဝဲသ့ၣ်အတၢ်ရဲၣ်တၢ်ကျဲၤ တၢ်တိာ်တၢ်မုၢ်လၢ်လၢတၢ်ကမၤန့ၢ်တၢ်စိတၢ်ကမီၤအဃိန့ၣ် အဝဲသ့ၣ် တြီဆၢဝဲဒီး မၤဝဲတကတီၢ်ဒီးတကတီၢ်န့ၣ် ကညီ ဆှုထီၣ်ကွ့ၢ်ကွ့ၢ်မး. အဃိဒီးဖဲပနၢ်ဟူတသီခံသီပူၤတၢ်လဲၤလဲၤ တၢ်လီၢ်တတီၤန့ၣ် ခးသံဝဲ ခးဝဲဒီး စုကဝဲၤအဒိၣ်ဆံးခဲလၢာ်. အဃိန့ၣ် တဘျီဃီတနံၤဃီန့ၣ် သဝီဖိ ကမျၢၢ်သံန့ၣ် ပှၤလၢ 70 80 မး. အဃိန့ၣ်ဒီး အဝဲဒုၣ်ဒါတၢ်ဒုး တၢ်မၤဟးဂီၤ ထံဖိကီၢ်ဖိကမျၢၢ်သ့ၣ်တဖၣ်အံၤန့ၣ် အဝဲ အိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤ ဒီးအါမံၤအဖီခိၣ်မး, ဒီးဒ်အဝဲသ့ၣ်အတၢ်စိတၢ်ကမီၤကန့ၢ်ဘၣ်ဝဲဒီး သုတလီၤပှီၢ်တဂ့ၤအဂီၢ်ဃီန့ၣ်ဒီး ပကွၢ်က့ၤလၢ ခူပူၤဝ့ၢ်ပူၤပျီပူၤန့ၣ် အဝဲအိးထီၣ်တၢ်ဒုးမဲာ်သးအသိး လၢကစၢၢ်ကျါ ကလုာ်ဒူၣ်ဟီၣ်ကဝီၤတကပၤစ့ၢ်ကီး အဝဲအိးထီၣ်တၢ်ဒုးမဲာ်သးလီၤ. ဒီးလၢကစၢၢ်ကျါတၢ်ဒုးမဲာ်သးတကပၤဃီန့ၣ် အဝဲသ့ၣ်ကနုာ်လီၤလၢအသုး အဂံၢ်အဘါဒ်န့ၣ်အဂီၢ်န့ၣ်ဒီး တၢ်ကီတၢ်ခဲအိၣ်မး ဘၣ်မနုၤအဃိလဲၣ် ပသုးမုၢ်သ့ၣ်တဖၣ်န့ၣ် ခီၣ်ဆၢတြီဆၢဝဲသ့ၣ်လၢကျဲဘိဘိအဃိန့ၣ်ဒီး တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးတနံၤဒီးတနံၤန့ၣ် အိၣ်ဖးအါမး. အဃိန့ၣ်န့ၣ် အသုးမုၢ်သံၣ်ဘိသရၣ်န့ၣ် ကလဲၤတၢ်ကဟ့ၣ်တၢ်ကဟံးထီၣ်မူဒါဒူဒူန့ၣ် ပထံၣ်လၢသုးထီၣ်ယံၤမး. အဒိဒ်သိးအဝဲသ့ၣ်လဲၤတၢ်ခဲအံၤ ပပှၤကသုးမုၢ်သံၣ်ဘိအိၣ်ခိးခးအီၤ ဆံဆဲၣ်ထံၣ်ဒီး အဝဲသ့ၣ်သံတဂၤလံ, 14 15 ထံၣ်ဒီးသံတဂၤလံ, တထံၣ်ဝဲမိၢ်လံၤမိၢ်ပှၢ်ဒီး သံတဂၤဂၤတဂၤဂၤအဃိန့ၣ် အဝဲသ့ၣ်န့ၣ်အသးသဟီၣ်လီၤ. အဃိသးသဟီၣ်လီၤဖီခိၣ်န့ၣ်န့ၣ် အသုးခိၣ်သုးနၢ် ဒ်သိးမုၢ်ပှၤဟံးဆူၣ်တၢ်စိတၢ်ကမီၤသ့ၣ်တဖၣ်န့ၣ် ဒ်သိးလၢအသုးမုၢ်သံၣ်ဘိအသးသဟီၣ်ကထီၣ် အဂီၢ်န့ၣ်ဒီး အဝဲသ့ၣ်အံၤန့ၣ် အိၣ်ဖှိၣ်လီၤန့ၢ်ဝဲကျဲ ဟ့ၣ်ဂံၢ်ဟ့ၣ်ဘါဝဲ. အခီပညီလၢသုလဲၤတသ့တညီအလီၢ်န့ၣ် ခဲအံၤပကခွဲးသိၣ်ခွဲးပျီန့ၢ်သုကျဲ. အဃိန့ၣ်ဒီး အဝဲသ့ၣ်နုာ်လီၤဒုးခးဝဲဒၣ် ကညီထံဖိကီၢ်ဖိ ကမျၢၢ်သ့ၣ်တဖၣ်န့ၣ်လီၤ. ဘၣ်မနုၤအဃိလဲၣ် အဝဲကွၢ်ဆၢၣ်မဲာ်ဝဲဒၣ်ကညီသုးမုၢ်သံၣ်ဘိန့ၣ် တန့ၢ်ဘၣ်မး အဂံၢ်ဘါဆူၣ် အတၢ်စုကဝဲၤဒိၣ် ဘၣ်အါ ဘၣ်ဆၣ်သနာ်က့န့ၣ် ကွၢ်ဆၢၣ်မဲာ်ဝဲတန့ၢ်ဘၣ် လၢသုတၢ်ကူၣ်သ့ကူၣ်ဘၣ်ဒီး အဖီခိၣ်အဃိန့ၣ် အဃိဒီး ခဲဘၣ်သူဝဲတၢ်စုဆူၣ်ခီၣ်တကးဒိၣ်ဒိၣ်မုၢ်မုၢ်လၢ ကညီထံဖိကီၢ်ဖိဒူသဝီသ့ၣ်တဖၣ်အဖီခိၣ်လီၤ. အဝဲသ့ၣ်ထံၣ်ဝဲဒၣ်လၢကညီဖိ အဒူသဝီမ့ၢ်အိၣ်ဂၢၢ်ဆိးကျၢၤန့ၣ် ကကဲထီၣ်တၢ်ဂံၢ်တၢ်ဘါလၢကညီသုးမုၢ်ဒိၣ်အဂီၢ်လီၤ. ဖီဃာ်လီၤအဃိန့ၣ် ကညီထံဖိကီၢ်ဖိန့ၣ် ကဘၣ်ဒုးအိၣ်ထီၣ်ဝဲတၢ်ကီတၢ်ခဲတၢ်နးတၢ်ဖှီၣ် ဒ်သိးဆီၣ်ထွဲဟ့ၣ်ဂံၢ်ဟ့ၣ်ဘါက့ၤအသုးမုၢ်သံၣ်ဘိသုတန့ၢ်, ဒီးသုးမုၢ်သံၣ်ဘိန့ၣ်ကလီၤပအးဒီးအဝဲသ့ၣ်ကမၤနၢၤတၢ်အဂီၢ်, အဝဲတၢ်တိာ်တၢ်ရဲၣ်တၢ်ကျဲၤအိၣ်ဝဲဒ်န့ၣ်မး. အဃိန့ၣ်န့ၣ် လၢအဝဲတၢ်တိာ်တၢ်တိာ် အဝဲဖီခိၣ်န့ၣ် ပထံၣ်ဘၣ်လၢပကမျၢၢ်သ့ၣ်တဖၣ်န့ၣ် ခဲဒီး ပယီၤနုာ်လီၤခး အဝဲသ့ၣ်ဒူသဝီအဃိန့ၣ်ဒီး ဒူသဝီမ့ၢ်အိၣ်ဟးဂီၤ ဒီးဘၣ်ပာ်တ့ၢ်ဝဲ ဒီးအဝဲသ့ၣ်နာ်က့န့ၣ်ဒီး ဘၣ်စံၣ်မှံဟးဖျိးဒီး အဃိန့ၣ်ကဲထီၣ်တၢ်ကီတၢ်ခဲ ဖးဒိၣ်တမံၤလၢအဝဲသ့ၣ်အဂီၢ်န့ၣ်လီၤ. ဒီးဖဲ 99 သီအနံၤန့ၣ် ယဒိးန့ၢ်စ့ၢ်ကီးတၢ်ကစီၣ်တခါလၢဖဲမဲၢ်ဝ့ၤကီဝါန့ၣ် မုၢ်နၤခီဆၢကတီၢ်န့ၣ် ပယီၤအကဘီယူၤ ဟဲတ့ၢ်လီၤမ့ၣ်ပိၢ်ဖးဒိၣ်သၢဖျၢၣ်တဲဝဲဒၣ်လၢသဝီပူၤန့ၣ် အဃိန့ၣ် သဝီဖိသံန့ၢ်ပှၤ 32 ဂၤတဲဝဲ. အဃိန့ၣ် တၢ်ကစီၣ်ဃီဒ်မ့ၢ်လီၤတံၢ်တလီၤတံၢ်ဆံးအါလၢတသ့ၣ်ညါဘၣ်. နာ်က့တၢ်ကစီၣ်ဃီဒီးအဝဲ ပာ်ဆှၢန့ၢ်ယၤဒ်န့ၣ် အဃိန့ၣ်ဒီးယဒွးလၢ မ့မ့ၢ်သပှၢ်တၢၢ်လၢတ့ၢ်လီၤဝဲမ့ၣ်ပိၢ်ဒုး ထဲန့ၣ်ဒုး တၢ်သံတၢ်ပှၢ်အိၣ်မး ဘၣ်မနုၤဃိလဲၣ် တၢ်လီၢ်ခါညါန့ၣ် ဒူသဝီခံအဖျၢၣ်အိၣ်ဒုးလီၤမး ဒုးဒုးဖိဒုးဒုးဖိ အကတီၢ်ဃိန့ၣ်ဒီး မ့ၣ်ပိၢ်ဃီန့ၣ် တဲဝဲဒၣ် အရွဲၣ် ထဲသိးဝဲဒၣ်တၢ်က့ၤ တဖျၢၣ်တဖျၢၣ်မး အမ့ၣ်ပိၢ်န့ၣ် ထဲသိးတၢ်က့ၤလၢသိဖိတၢ်က့ၤန့ၣ် တ့ၢ်လီၤဝဲသၢဖျၢၣ်ဒီး မ့ၣ်ပိၢ်ဖးဒိၣ်သၢဖျၢၣ်ဝဲန့ၣ်လီၤဒီး ခီပညီနဘၣ်တဲဒၣ်ဃီလၢ ထံဖိကီၢ်ဖိန့ၣ် ဘၣ်ဆိၣ်ဂ့ၤဆိၣ်ဝါဒၣ်ဃီန့ၣ်အဃိန့ၣ်သံ ခီပညီဘၣ်ဒိဒၣ်ဖဲကြၢးလီၤမး အနီၢ်နီၢ်ဃီန့ၣ် မ့ၣ်ပိၢ်ဖးဒိၣ်သၢဖျၢၣ်န့ၣ် ကဒုးသံပှၤလၢအကယၤညါမး အဃိန့ၣ်ဒီး ခီဖျိလၢကစၢ်တၢ်ဘျုးတၢ်ဖှိၣ်အဃိန့ၣ်ဒီး ပပှၤထံဖိကီၢ်ဖိသ့ၣ်တဖၣ်န့ၣ်ဒီး တဘၣ်ဒိဘၣ်ထံးတသံတပှၢ်ခဲလၢာ်ဘၣ်. အဃိန့ၣ်ဒီး ပကွၢ်က့ၤ ဒုၣ်ဒါတၢ်မၤတအုးတပှီၤ ပထံဖိကီၢ်ဖိဝဲဒ်မ့ၢ် တၢ်ဒိၣ်မုၢ် ဒီးဆူမဲာ်ညါစ့ၢ်ကီးန့ၣ်မ့ၢ် တၢ်ရဲၣ်တၢ်ကျဲၤဝဲလၢတၢ်ဒုးခးတၢ်လၢကဘီယူၤန့ၣ်ဒီး ဒ်အလီၢ်အိၣ်အသိးန့ၣ် ကသူဝဲလီၤတဘျီဘၣ်တဘျီ. အဃိန့ၣ် တၢ်လၢပကမျၢၢ်ကဘၣ်သ့ၣ်ညါဃီန့ၣ်န့ၣ် တၢ်လၢကဘီယူၤန့ၣ် အဝဲခးတၢ်သ့အါတက့ၢ်ဒၣ်လၢ target အသံမး ခီပညီတၢ်ခးပနီၣ်လၢအသံအဒိဒ်သိးသဝီမ့ၢ်ဂ့ၤ ကၠိမ့ၢ်ဂ့ၤ သုးတၢ်လီၢ်တၢ်ကျဲမ့ၢ်ဂ့ၤ တၢ်သူၣ်ထီၣ်တခါခါအလီၢ်ကျဲန့ၣ်န့ၣ် ခီလၢသုးသးတသ့ဘၣ်ဒီးန့ၣ် အဝဲသ့ၣ် ပာ်ဝဲလၢ target ဒီး ခီပညီဒုး ဟးဂီၤခးဟးဂီၤဝဲသ့ညီမး. အဃိန့ၣ်ဒီး ပကမျၢၢ်သ့ၣ်တဖၣ်အံၤန့ၣ်ဒီး ခဲလၢ ဆၢကတီၢ်ပူၤဝံၤအံၤန့ၣ်ဒီး တဘၣ်သဂၢၢ် တၢ်ဒုးအက့ၢ်အဂီၤဒံးဘၣ်အဃိန့ၣ်ဒီး အဝဲသ့ၣ်နာ်က့ဒီး တနၢ်ပၢၢ်ဝဲခဲလၢာ်ဘၣ်. အဃိန့ၣ်ဒီး ခဲအံၤဒီး ပသ့ၣ်ညါလၢအဝဲသ့ၣ်နၢ်ပၢၢ်ဘၣ်လံ. ဒုၣ်ဒါတၢ်ဒုးအဝဲသ့ၣ်ဒ်လဲၣ်, ဒီးအဝဲသ့ၣ်နာ်က့ ကဘၣ်ပဒ့ၣ်ဟးဆှဲးသးဒ်လဲၣ်န့ၣ် နၢ်ပၢၢ်လၢအဝဲသ့ၣ် တၢ်ကူၣ်သ့တၢ်သ့ၣ်ညါသ့ၣ်တဖၣ်န့ၣ် ဟဲနုာ်လၢအကူၣ်လံမး. အဃိန့ၣ်ဒီး ပကွၢ်က့ၤဒိဒ်သိးလၢ ပမ့ၢ်ထုးပြါပသးအဒိ ဒ်သိးဒူသဝီတဖျၢၣ်ပှၤအိၣ် 18 ဒူၣ် 18 ဒူၣ်န့ၣ် နမ့ၢ်ဟးအိၣ်လၢ နသၢဒူၣ်လွံၢ်ဒူၣ် လၢနသၢဒူၣ်လွံၢ်ဒူၣ် တကရူၢ်န့ၣ် ခီပညီအဝဲ ကဲထီၣ်ဝဲဒၣ်တၢ်ခးပနီၣ်လၢအမူမး ခီပညီ. အဃိန့ၣ်န့ၣ် ဒုၣ်ဒါန့ၣ် အဝဲ ကနုာ်လီၤခးနၤဒ်သိးလၢနအိၣ်လၢဒူပူၤသဝီပူၤန့ၣ် ခးဝဲတသ့လၢၤဘၣ်. ဟးဃုနၤလၢတၢ်ကဆူးတ့ၢ်အီၤဒီး ခီပညီန့ၣ် တၢ်လၢာ်ဘူၣ်လၢာ်စ့လၢအသိချါသနာ်က့န့ၣ်ဒီး တူၢ်လိာ်ဝဲတန့ၢ်က့ၤဘၣ်. အဃိန့ၣ်န့ၣ် ထံဖိကီၢ်ဖိန့ၣ်န့ၣ် အဝဲကဘၣ်ဆီတလဲက့ၤ အတၢ်ဒုးဆၢ ဒုၣ်ဒါအက့ၢ်ဂီၤကျိၤကျဲမး. အဝဲအံၤမ့ၢ် ပကမျၢၢ်မ့ၢ်တခးပယီၤလၢစုကဝဲၤနီတထံၣ်ဘၣ်သနာ်က့န့ၣ် ခီလၢပဒ့ၣ်ဟးဆှဲးဝဲလၢ တၢ်ကူၣ်သ့ အကျဲအဃိန့ၣ်ဒီး မ့ၢ်စ့ၢ်ကီးတၢ်ဒုးဖးဒိၣ်အကျဲတခါလၢ ပထံဖိကီၢ်ဖိတၢ်တြီဆၢဒီသဒၢလီၤက့ၤအသးအဂီၢ်န့ၣ်မး. အဃိန့ၣ်ဒီး ပထံဖိကီၢ်ဖိအံၤဒုဒီး တတူၢ်လိာ်ဘၣ်တၢ် ဒ်အါအါဂီၢ်ဂီၢ်ဘၣ်အဃိန့ၣ်ဒီး ပတဲဒ်လဲၣ် ကဲထီၣ်တၢ်သီလၢအဂီၢ်မး. အဃိန့ၣ်ဒီးကဲထီၣ် တၢ်သူၣ်ဘၣ်ဒိသးဘၣ်ထံး တၢ်သူၣ်ဟးဂီၤသးဟးဂီၤလီၤ. အဃိန့ၣ်ဒီး ပဝဲဒၣ်လၢပတၢ်လဲၤခီဖျိအိၣ်တ့ၢ်လံသ့ၣ်တဖၣ်အံၤန့ၣ်ဒီး အလီၢ်လၢပကဘၣ်ဒုးသ့ၣ်ညါဝဲသ့ၣ် ဒီးပကဘၣ်ဟ့ၣ်ဂံၢ်ဘါပထံဖိကီၢ်ဖိသ့ၣ်တဖၣ်န့ၣ်လီၤ. ခဲအံၤန့ၣ်ဒုး ပမ့ၢ်ဘၣ်တဲလၢကီၢ်သူလ့ၤဟီၣ်ကဝီၤဒီဘ့ၣ်ဒုး ဒုၣ်ဒါဒုး တပျဲပဝဲနီတတီၤဘၣ် စးထီၣ် ဒုးခးဝဲတတီၤဝံၤတတီၤလီၤ. အဃိန့ၣ်န့ၣ်လၢ တၢ်ကီတၢ်ခဲဖီခိၣ်န့ၣ် ပဘၣ်ပဒ့ၣ်ဟးဆှဲးအီၤဒ်လဲၣ်န့ၣ် ပဝဲပတၢ်လဲၤခီဖျိလၢ ဖဲပူၤဝဲန့ၣ် 20, 30, 40 မး 40 တီၢ်ပူၤန့ၣ် ခီပညီပထံၣ်ဘၣ်လၢ ပဝဲဒၣ်သ့ၣ်တဖၣ်န့ၣ် ဒုၣ်ဒါဒုးလီၤကလဲပှၤ ဒုးလံာ်ဒုးပျီပှၤလၢတဲာ်လုၢ်တဲာ်အတၢ်ဒုး, ဒီးလၢတဲာ်လုၢ်တဲာ်အတၢ်ဒုး ဒုၣ်ဒါဒုးပှၤန့ၣ် တမ့ၢ်လၢကဘီယူၤဘၣ်. ဘၣ်ဆၣ်သနာ်က့န့ၣ် ဟဲဝဲလၢအကီၢ်န့ၣ် ဟဲဝဲအဖုအါ ထိဝဲသုးကျိၤတဘျီန့ၣ် တကျိၤခံကျိၤ တကျိၤခံကျိၤ, ဒီးအဝဲလူၤချံးချိဝဲဒၣ်ပထံဖိကီၢ်ဖိသ့ၣ်တဖၣ် ဒီးပထံဖိကီၢ်ဖိသ့ၣ်တဖၣ် ဘၣ်ဃ့ၢ်လၢပှၢ်ပူၤ အိၣ်ဆိး အိၣ်ကဒု ခူသူၣ်လၢပှၢ်ပူၤလီၤ. အဃိန့ၣ်ဒီး မ့မ့ၢ်လၢတၢ်ခီၣ်ထံးဒ်လၢပထံဖိကီၢ်ဖိအဂီၢ်ဒီး ကဲထီၣ်တၢ်ကီတၢ်ခဲ တၢ်နးတၢ်ဖှီၣ်ဖးဒိၣ်တခါ လီၤတဲာ်လၢလီၤလၢလရာ်ပူၤလီၤ. ဒီးဖဲန့ၣ်ဆၢကတီၢ်န့ၣ်ဒီး ခိၣ်နၢ်သနာ်က့န့ၣ်ဒီး ကဆီၣ်ထွဲမၤစၢၤ ထံဖိကီၢ်ဖိသ့ၣ်တဖၣ်လၢ တၢ်အီၣ်တၢ်အီမ့ၢ်ဂ့ၤ လၢကျိၣ်စ့မ့ၢ်ဂ့ၤ အဝဲသ့ၣ်သနာ်က့န့ၣ် မၤဝဲတအိၣ်ထီၣ်ဘၣ် မၤဝဲတထီၣ်ဘးဘၣ်. ဘၣ်မနုၤဃိလဲၣ်ဒီး အဝဲသ့ၣ်သနာ်က့န့ၣ်မ့ၢ်ဒၣ် အခီပညီကလုာ် တၢ်အဲၣ်ကလုာ်အတၢ်ဖံးတၢ်မၤလီၤမး ဒီးအဝဲသ့ၣ်အီၣ်ဘၣ်အီဘၣ်အိၣ်ဘၣ်ဆိးဘၣ်ဝဲန့ၣ် မ့ၢ်ဒၣ်လၢကမျၢၢ်တၢ်ဒုးအီၣ် ဒုးအီ တၢ်ဟ့ၣ်အဝဲသ့ၣ် တၢ်မၤစၢၤအဝဲသ့ၣ်လီၤ. မ့မ့ၢ်လၢအဝဲသ့ၣ်ကမၤစၢၤကမျၢၢ်အဂီၢ်ဒီး မၤဝဲ အိၣ်ထီၣ်တထီၣ်ဘးဘၣ်မး. အဃိန့ၣ်ဒီးထံဖိကီၢ်ဖိသ့ၣ်တဖၣ်န့ၣ် တၢ်ဂ့ၢ်န့ၣ်ဒီးနၢ်ပၢၢ်တၢ်ဝဲန့ၣ်, အဃိန့ၣ်ဒီးလၢတဒုၣ်ဒါတၢ်ဒုးခးသံဝဲသ့ၣ် မၤတရီတပါ မၤတအုးတပီၤအဝဲသ့ၣ်ဒိၣ်ဒိၣ်ကလဲာ်ဘၣ်ဆၣ်သနာ်က့န့ၣ် အဝဲသ့ၣ်တကအုကစွါဘၣ်, ဒီးတကွၢ်က့ၤလၢခိၣ်နၢ်သ့ၣ်တဖၣ်အအိၣ်စ့ၢ်ကီးဘၣ်. ဘၣ်မနုၤအဃိလဲၣ်, သ့ၣ်ညါဝဲမ့ၢ်ကွၢ်သနာ်က့န့ၣ် ခိၣ်နၢ်မၤစၢၤအီၤတသ့တန့ၢ်ဘၣ်. အဃိန့ၣ် အဝဲသ့ၣ်န့ၣ် ဒီးပဝဲဒၣ်သုးလီၢ်ကဝီၤသုးတဖၣ်ပာ်ဖှိၣ်သးဒီး ပဒုးနၢ်ပၢၢ်ဟ့ၣ်ဂံၢ်ဘါလိာ်ပသးဒီး အဝဲသ့ၣ်တဖၣ်န့ၣ် ပမ့ၢ်သ့ဒီသဒၢလီၤဂ့ၤ ဃုဂ့ၤကျဲလၢတၢ်ဒီသဒၢလီၤသး, အဝဲန့ၣ်ဒုးဒၣ် နလဲၤဖဲးခုဒီးပယီၤခးနၤ, နလဲၤကူးဘုဒီးပယီၤခးနၤ, နလဲၤယီၢ်ဘုဒီးပယီၤခးနၤ, နအိၣ်လၢပိဒဲပူၤ နဃ့ၢ်ခိၣ်သူၣ်လၢပယီၤဟဲခးနၤ, အပတီၢ်ထဲန့ၣ်ယါမး, ခီမ့ၢ်ပယီၤပာ်နၤလၢဆၣ်ဖိကီၢ်ဖိဒီး ပှၤလူၤဃုနၤလၢတၢ်ကဆူးကတ့ၢ်ဒီးလူၤခးသံမၤသံ ထံဖိကီၢ်ဖိယဲန့ၣ်လီၤ. ဘၣ်ဆၣ်သနာ်က့န့ၣ်လၢတၢ် သီသီဆၢကတီၢ်ဒ်သိးပတဲအသိး မ့ၢ်တၢ်ကီတၢ်ခဲ ဖးဒိၣ်လၢပကမျၢၢ်အဂီၢ် ဘၣ်ဆၣ်သနာ်က့န့ၣ် လၢခံလီၤန့ၣ် မ့ၢ်ဒၣ်မုၢ်ဆ့ၣ်မုၢ်ဂီၤ အတၢ်ကီတၢ်ခဲတခါလီၤ. ပကမျၢၢ်န့ၣ် ဖဲးအီၤရုၢ်ရုၢ်, ဃ့ၢ်ပယီၤရုၢ်ရုၢ်, ဖဲးအီၣ်ဖဲးအီ လဲၤက့ၤဖံးမၤရုၢ်ရုၢ် ဒ်သိး တၢ်မုာ်တၢ်ခုၣ်ဆၢကတီၢ်အသိးလီၤ. ဒီးဖဲန့ၣ်ဆၢကတီၢ်န့ၣ်ဒီး ပဝဲဒၣ်သုးပှၤသုးဖိသုးဖိသ့ၣ်တဖၣ်န့ၣ် နာ်က့န့ၣ်ဒီး ပာ်ဂံၢ်ပာ်ဘါကမျၢၢ်တသ့လၢၤဘၣ်. မ့ၢ်တခီန့ၣ် ဒ်ကမျၢၢ်မၤဝဲအသိး အဝဲသ့ၣ်သနာ်က့န့ၣ်ဒီး ဘၣ်ဖဲးခုဖဲးသ့ၣ် ဆှၢအီၤယီၢ်အီၤ ဘၣ်ဝံအီၤကၠီအီၤ ခီပညီကမျၢၢ်ဒီး သုးဒီးကမျၢၢ်န့ၣ် ကဲထီၣ်က့ၤတၢ်တမံၤဃီလီၤ. အဃိန့ၣ်ဒီး တၢ်ကီတၢ်ခဲဃီဒီး အခဲကဲသးသတူၢ်လၢ်အဃိန့ၣ်ဒီး ပကမျၢၢ်ဃီဒီး ကဲထီၣ်တၢ်သီမး အတၢ်ခါန့ၣ်ဒီး ပနၢ်ပၢၢ်စၢၤဝဲသ့ၣ်သ့ ဘၣ်ဆၣ်သနာ်က့န့ၣ် အဝဲသ့ၣ် ဆၢမုၢ်လၢ်လၢပကမျၢၢ်န့ၣ် ကပာ်သးဂၢၢ်ဂၢၢ် ကပာ်သးဒူဒူ ပမ့ၢ်တဟ့ၣ်လီၤကွံာ်ပသးလၢဝ့ၢ်တကိးဘၣ်န့ၣ် ပတရှုံးဘၣ်န့ၣ် ဘၣ်အိၣ်ယဲတၢ်ကတိၤန့ၣ် မ့ၢ်တၢ်ကတိၤလၢအမ့ၢ်အတီလီၤ. မ့ၢ်တၢ်ကတိၤလၢဟ့ၣ်ကီၢ်ပဝဲဒၣ်ပှၤကညီဒီတကလုာ်အမူ လၢအတၢ်ဒိၣ်ထီၣ်ထီထီၣ်တၢ်လဲၤဆူညါလီၤ. အဃိန့ၣ်န့ၣ် စးထီၣ်ခဲဒီးဆူမဲာ်ညါန့ၣ် ပကမျၢၢ်သ့ၣ်တဖၣ်န့ၣ် မ့ၢ်ထုးပြံထုးပြါသး အဖီန့ၣ်ဒီး ခီပညီန့ၣ် ပူၤဖျဲးထီၣ်က့ၤလၢဒုၣ်ဒါတၢ် ဒုးခး ဒုးတဘှံးဝဲသ့ၣ်မး. ဒီးပကွၢ်က့ၤဖဲအပူၤကွံာ်န့ၣ်ဒီး ထံၣ်လၢ ပပှၤကလုာ်န့ၣ် အိၣ်တဘူၣ်ဘၣ်ဒီး လဲၤခီဆူယိၤကီၢ် လဲၤယိၤကီၢ် ယိၤနီၣ်ကဒါက့ၤအီၤ တၢ်ဝဲန့ၣ်မၤဘၣ်ဒိပသး, ယိၤဃီန့ၣ် ဖျါသးလၢယိၤန့ၣ် ဆီၣ်တံၢ်မၤနၢၤကွၢ်တလီၤပဝဲဒၣ်ပှၤကညီ သုထံတအိၣ်သုကီၢ်တအိၣ်, အဃိန့ၣ်န့ၣ် သုဘၣ်သုးသုဘၣ်ဃ့ၢ် အဃိန့ၣ် သုမ့ၢ်အိၣ်လၢပထံပကီၢ်န့ၣ် ကဲထီၣ်တၢ်ကီတၢ်ခဲ တၢ်တံာ်တာ်လၢပဂီၢ်, အဃိန့ၣ် အဝဲသ့ၣ်တတူၢ်လိာ်ဘၣ်လၢတၢ်ဝဲန့ၣ်ဘၣ်. အဃိန့ၣ် ပဝဲသနာ်က့န့ၣ် ပကဘၣ်အိၣ်ဒီးတၢ်သူၣ်ဒူသးဒူ, ပမ့ၢ်တလဲၤသုထံသုကီၢ်ပူၤသနာ်က့န့ၣ် ပအိၣ်မူသ့ ပလဲၤသ့ ပမၤသ့ ပအီၣ်သ့ ဒ်ပမ့ၢ်ပှၤတကလုာ်အသိးန့ၣ် ပတၢ်သ့တၢ်ဘၣ် ပတၢ်ကူၣ်တၢ်ဆးအိၣ်စ့ၢ်ကီး. အခီပညီန့ၣ် ပဝဲဒၣ်သ့ၣ်တဖၣ်န့ၣ် ပကဘၣ်အိၣ်ဒီးသးဒ်န့ၣ် မ့မ့ၢ်တခီလၢ ပမ့ၢ်ကအုကၠီဒၣ် ဒီးမၤဒ်လဲၣ်တၢ်အီၣ်တအိၣ်ဘၣ် ဒီးပတမံဘၣ်လၢဟံၣ်ပူၤဃီပူၤဘၣ် ဖိလံၤတအိၣ် တၢ်ဝဲန့ၣ်ဒ်တမ့ၢ် တၢ်ထူၣ်ဖျဲးအကျဲဘၣ်မး တၢ်ကအုကၠီန့ၣ်. အဃိတၢ်သ့ၣ်တဖၣ်န့ၣ်အီၤန့ၣ်န့ၣ် ပခီဖျိကန့ၢ်အီၤန့ၣ် ဒ်သိးယတဲအက့ၢ်အဂီၤမုၢ်န့ၣ် ပကဘၣ်ဆီတလဲပတၢ်ဒုးတၢ်ယၤအက့ၢ်အဂီၤအကျိၤအကျဲ tactics မး. အဃိန့ၣ်ဒီး ပဝဲဒၣ်လၢ ဖုဝ့ၢ်ပတၢ်ခီဖျိဘၣ်သ့ၣ်တဖၣ်န့ၣ် ဒ်န့ၣ်လီၤ. ခီထံးန့ၣ် တၢ်ကအုကစွါအိၣ်သနာ်က့န့ၣ် လၢခံန့ၣ် ပကၠိန့ၣ် ပတူၢ်ထီၣ်န့ၣ် လၢတၢ်ကဆူးတၢ်ကတ့ၢ် လၢတၢ်ပျံၤတၢ်ဖုး လၢတၢ်မၤသံမၤဝီအကတီၢ်ပူၤန့ၣ် ဒီးပတၢ်ကူၣ်ဘၣ်ကူၣ်သ့လၢပဖိပလံၤအဂီၢ်န့ၣ် တလီၤတူာ်က့ဘၣ်. အခဲအံၤန့ၣ် ပကွၢ်လၢပကမျၢၢ်ဃီန့ၣ် ဘၣ်ဆိၣ်ဂ့ၤဆိၣ်ဝါမး ဒီးပသးခုက့ၤ ဒီးပကွၢ်က့ၤတၢ်ဆီၣ်ထွဲမၤစၢၤ လၢတၢ်အီၣ်တၢ်အီ တၢ်ကူတၢ်ကၤလၢတသ့ဖဲသ့ဒ်ဒီး ပှၤကလုာ်အိၣ်လၢကီၢ်ချၢသ့ၣ်တဖၣ်န့ၣ် တကွၢ်ကပၤဘၣ် ဆီၣ်ထွဲမၤစၢၤ ဟ့ၣ်ဂံၢ်ဘါစ့ၢ်လီၤ. အဝဲန့ၣ်ဒ်ဒီး ယၤမ့ၢ်ဂ့ၤ ပှၤမ့ၢ်ဂ့ၤ ပှၤကိးဂၤဒဲး ဒ်ပမူပဒါအိၣ်အသိးအဃိန့ၣ်ဒီး အါတက့ၢ်လၢပမၤကိးဂၤဒဲးလီၤမး. အဃိန့ၣ်ဒီး တၢ်ဝဲန့ၣ်ဒ်ဘၣ်သးဆံးဘၣ် ကအုကစွါလီၤတအိၣ်ဘၣ်မး မ့ၢ်တခီန့ၣ်ဘၣ် ပာ်သးဆှိၣ်ဆှိၣ်ဒူဒူ ဒီးဒ်သိးယတဲမုၢ်ကန့ၣ် ပကဘၣ်ကူၣ်ထီၣ်ဖးလီၤလၢပကဘၣ် ဒီသဒၢတြီဆၢပသး လီၤက့ၤပသးဒ်လဲၣ်အဂ့ၢ်န့ၣ် လိၣ်ဝဲဒၣ်န့ၣ်မး. ဒီးယထံၣ်စ့ၢ်ကီးလၢ ပှၤသးစၢ်တဂၤပာ်ဖျါထီၣ်ဝဲဒၣ် ခီဖျိလၢ media ပူၤမး တဲဝဲဒၣ်လၢ ဝံသးစူၤလီၤ ထုးလီၤကွံာ် သုပာ်ထီၣ်တၢ်ဒုးတၢ်ယၤက့ၢ်ဂီၤသ့ၣ်တဖၣ်န့ၣ် ခီဖျိလၢသုပာ်ထီၣ်တၢ်ဒုးတၢ်ယၤက့ၢ်ဂီၤသ့ၣ်တဖၣ်အဃိန့ၣ် ပယီၤခဲန့ၣ်ဟဲခးသံဝဲဒၣ်ပထံဖိကီၢ်ဖိသ့ၣ်တဖၣ်န့ၣ်လီၤ. အဃိန့ၣ် လီၤသးအုးလီၤသးဘၣ်ဒိဒိၣ်မး အဝဲ ဃ့ကညးဝဲဒၣ်လၢတၢ်ကထုးလီၤကွံာ် တၢ်ကစီၣ်လၢတၢ်ပာ်ဆှၢထီၣ်ပာ်ဖျါထီၣ်လၢ Facebook မ့ၢ်ဂ့ၤ လၢ YouTube မ့ၢ်ဂ့ၤသ့ၣ်တဖၣ်န့ၣ်မး. အဃိန့ၣ်ဒီး ပမ့ၢ်ကွၢ်က့ၤဒီးလၢသးစၢ်တဂၤအံၤအတၢ်အဲၣ်ပှၤကလုာ်ဒီး ပပာ်ပနီၣ်မး, မ့ၢ်တၢ်လၢအဂ့ၤ, မ့ၢ်တၢ်လၢအဘၣ်ဒီး မ့ၢ်တၢ်လၢအဒိၣ်မုၢ်လီၤ. ဘၣ်ဆၣ်သနာ်က့န့ၣ် အဝဲတၢ်ထံၣ်အိၣ်ဝဲဒၣ်လၢ ခီဖျိလၢပပရၤလီၤတၢ်ကစီၣ်ဒ်အံၤအဃိ ပယီၤဟဲခးသံပကမျၢၢ် ဟဲခးဟးဂီၤပကမျၢၢ် လၢကဘီယူၤန့ၣ် တၢ်တခါန့ၣ်ဒီးအတမ့ၢ်ဘၣ်မး, အဝဲတခါဒီးယတဲဒူဒူအတမ့ၢ်ဘၣ်. ဘၣ်မနုၤအဃိလဲၣ် ဒ်သိးယတဲမ့ၢ်ကတၢ်ပူၤန့ၣ် ယတဲဖျါလၢတစဲးတမှဲၤလီၤ မ့ၢ်တဲလၢပှဲၤန့ၣ် တတဲတနံၤခံနံၤမးတဝံၤဘၣ်န့ၣ် ပတတီၢ်လီၤတၢ်ဂ့ၢ်တၢ်ကျိၤလၢ ပယီၤမၤအၢမၤနးဘၣ်တၢ်နီတမံၤဘၣ်သနာ်က့န့ၣ် ပယီၤနုာ်လီၤမၤဝဲလီၤ. ပယီၤနုာ်လီၤ မၤဟးဂီၤဝဲလီၤ, မၤသံမၤပှၢ်ဝဲလီၤ. လၢပတၢ်ဂုာ်ကျဲးစၢးပာ်ဖှိၣ်သးလၢသးတဖျၢၣ်ဃီဒီး ပဒီသဒၢအဃိန့ၣ်ဒီး ပအိၣ်မူတ့ၢ်တုၤလၢဆၢကတီၢ်ခဲအံၤမး. အဃိန့ၣ်ဒီး ပကွၢ်က့ၤ ပှၤလၢအခီဖျိဘၣ်တၢ်ဒ်သိးယၤန့ၣ် အိၣ်ဒံးကျၢၤမုၢ်ဒံး လၢသုးက့သၢကျၢၤလုၢ်ထူၣ်တဖၣ်န့ၣ် တဂၤလၢသုးက့ကျါန့ၣ်အိၣ်ဒံး ဒီးလၢလီၢ်ခၢၣ်သးကျါဒၣ်လဲာ်န့ၣ် သုးခိၣ်သုးနၢ် လၢအဟဲအိၣ်ဖဲန့ၣ်သ့ၣ်တဖၣ်န့ၣ် အိၣ်ဒံးတၢ်လဲၤခီဖျိ ဒ်သိးယတဲမ့ၢ်ကွဲးမ့ၢ်တမ့ၢ် တီတတီ ခီပညီန့ၣ် အဝဲသ့ၣ်မ့ၢ်ဃုသ့ၣ်ညါန့ၣ် ကသ့ၣ်ညါဘၣ်ဝဲမး. အဃိန့ၣ်ဒီး တၢ်လၢယအဲၣ်ဒိးတဲဃီန့ၣ်န့ၣ် တၢ်ကစီၣ်လၢတၢ်ပာ်ဖျါထီၣ်န့ၣ် အဝဲန့ၣ်မ့ၢ်တၢ် ပှၤဟီၣ်ခိၣ်ဖိဒီး န့ၣ်အသိးန့ၣ် ပှၤကိးဂၤဒဲးအခွဲးအယာ်မူဒါလီၤမး. အဃိန့ၣ်ပာ်ဖျါထီၣ်သ့, တမ့ၢ်လၢပသုပာ်ဖျါထီၣ်တၢ်အဃိ ပယီၤဟဲခး အကဘီယူၤဟဲခးသံ ပကမျၢၢ်ကန့ၣ်တမ့ၢ်ဘၣ်မး. ပယီၤတၢ်တိာ်ကျဲၤအိၣ် မ့ၢ်ဂ့ၤလၢ ခးပှၤလၢခီၣ်ချ့ ဒုးလီၤကလဲဝဲလၢခီၣ်ချ့မ့ၢ်တန့ၢ်ဘၣ်န့ၣ် ဃုကဘီယူၤန့ၣ် အဝဲန့ၣ်အတၢ်ပညိၣ်န့ၣ်အိၣ်ဃာ်အဃိန့ၣ် ဟံးဃာ်ဝဲကဘီယူၤ အလၢပှဲၤ ဒီးပကွၢ်က့ၤဒီးလၢ အဝဲခးတၢ်လၢကဘီယူၤအဃိန့ၣ် ပကမျၢၢ်သ့ၣ်တဖၣ်န့ၣ် အသးတကဒံကဒါလီၤအဃိန့ၣ် ပထံၣ်လၢပာ်ဖျါထီၣ်ဝဲတနီၤနီၤဃ့တၢ်မၤစၢၤ မၤစၢၤသကိး ဟ့ၣ်လီၤစ့ ပကပှ့ၤတၢ်စုကဝဲၤ ခိခးကဘီယူၤ အဝဲသ့ၣ်ဃ့ထီၣ်တၢ်ကျိၣ်စ့န့ၣ်အိၣ်မး. သနာ်က့န့ၣ်ဒီး ပကွၢ်တၢ်ဝဲန့ၣ်ကဲထီၣ်တသ့ဘၣ်. ဘၣ်မနုၤဃိလဲၣ်လဲၣ် တၢ်လၢကျိခးကဘီယူၤ အပတီၢ်ထီခဲအံၤန့ၣ် နကမၤန့ၢ်တခိၣ်န့ၣ် တမ့ၢ်တၢ်ဆိကမိၣ်ဘၣ်. အဝဲန့ၣ် ကဘၣ်မ့ၢ်ဒၣ်ပှၤလၢအအိၣ်လၢထံလၢကီၢ် ဒီးထံဒီးကီၢ်မးလီၤ. မ့တမ့ၢ်ဃီဒီး နကျိၣ်နစ့န့ၣ် ခီပညီန့ၣ် ကျိတခိၣ်န့ၣ်ကဟ့ၣ်ဘၣ် အကလီၢ် 100 န့ၣ် နကဘၣ်ဟ့ၣ်လီၤလၢအကလီၢ် 200 ဘၣ်မနုၤဃိလဲၣ် အဝဲအလုၢ်အပှ့ၤအိၣ်မး မၤခးလၢ computer လီၤအဝဲ နခးဒ်သိးမုၢ်ဆ့ၣ်မုၢ်ဂီၤဝဲန့ၣ် ကဘီယူၤဃီချ့မး လၢနနၢ်ဟူကလုၢ်ဒီး အဝဲလဲၤတလၢနၤလၢ မ့ၢ်လီၢ်ခံအီၤန့ၣ်မ့ၢ်ပိာ်လီၤလံ. အဃိန့ၣ်န့ၣ် နကဘၣ်သူ computer လၢအဝဲအကလုၢ်နုာ်လီၤလၢ computer ပူၤဒီးမိၢ်ပၢ်ဖျါထီၣ်ဒီး နဘ့ၣ်လီၤန့ၣ် အဝဲတလွဲဘၣ်မး. အဃိန့ၣ် နကမၤန့ၢ်တၢ်စုကဝဲၤဝဲန့ၣ် တမ့ၢ်တၢ်ညီဘၣ်. အဒိစ့ကဲ ပမ့ၢ်ဟ့ၣ်လီၤသကိးနာ်က့ အသးကလဲၤပှ့ၤဝဲလၢကျဲကျိၤကျဲဒ်လဲၣ်နီၤ, ပှ့ၤဝဲတသ့ဘၣ်, ပှ့ၤဝဲတန့ၢ်ဘၣ်, ပှ့ၤဝဲတညီဘၣ်. ဒီးပှၤလၢအတဲဝဲဒၣ်လၢယကပှ့ၤန့ၢ်သုတၢ်န့ၣ် မ့ၢ်အိၣ်န့ၣ် မ့ၢ်ဒၣ်ပှၤကူၣ်လီၤကူၣ်ကျိၣ်စ့လီၤမး. အဃိန့ၣ်န့ၣ် အခါန့ၣ်ဒီး တဘၣ်သးကဒံကဒါတဂ့ၤမး. အဃိန့ၣ် တၢ်ဒီသဒၢကျဲန့ၣ် ဒ်သိးယတဲမုၢ်ကလီၤ တမ့ၢ်လၢပခးဒုၣ်ဒါကဘီယူၤမးအဃိမးဒီး ပဒီသဒၢလီၤပသးသ့တမ့ၢ်ဘၣ်မး. ခီဖျိလၢပဃုက့ၤပတၢ်ဘံၣ်တၢ်ဘၢကျိၤကျဲအဃိန့ၣ်ဒီး မ့ၢ်ဒၣ်ပတၢ်ဒီသဒၢလီၤပသးလီၤ, ပတၢ်ပူၤဖျဲးလီၤ. အဃိန့ၣ်ဒီးဘၣ်ဃးလၢ ကဘီယူၤနုာ်လီၤခးဒူသဝီဒီး ဒူသဝီဟးဂီၤဒီး ဒူသဝီဖိဘၣ်ဒိဘၣ်ထံးဘၣ်သံဘၣ်ပှၢ်ဖီခိၣ်ဒီး အံၤလၢယၤတဂၤန့ၣ် ယတၢ်ထံၣ်တၢ်ပလၢၢ်ဘၣ်အိၣ်ဒ်န့ၣ် ယပာ်ဖျါန့ၣ်လီၤ. တၢ်ဘျုးလီၤ. နၢ်ဟူဘၣ်လၢပဖုကီဝ့ၤ တဲနၢ်ပၢၢ်အါထီၣ် ပှၤဘၣ်ဃးဒီးဒုၣ်ဒါ အကဘီယူၤနုာ်လီၤခးဝဲဒၣ်ကညီဒူသဝီသ့ၣ်တဖၣ် အဃိဒီးပစံးဘျုးဘၣ်အီၤဒိၣ်မး, ဒီးဖု လၢတၢ်ဂ့ၢ်တၢ်ကျိၤလၢအဂၤလၢနကဒုးနၢ်ပၢၢ်အါထီၣ်က့ၤ ပပှၤကညီဖိသ့ၣ်တဖၣ် မ့ၢ်အိၣ်လီၤတဲာ်တမံၤမံၤဒံးဧါ, မ့ၢ်အိၣ်ဒီးပဟ့ၣ်လီၤနၤတၢ်ဆၢကတီၢ်ဖုကိၢ်ကိၢ်မ့ၢ်နီၤ. မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါဒ်သိးယတဲမုၢ်လီၤ လီၤတိၢ်လီၤဆီဒ်တဝာ် နာ်က့န့ၣ်ဒီး ယအဲၣ်ဒိးတဲအီၤဒ်ယတၢ်ဟ့ၣ်ထီၣ်ယတၢ်ထံၣ်အသိးန့ၣ် မ့ၢ်အဘျုးအိၣ်တအိၣ်န့ၣ် မၤကွၢ်ကွၢ်မ့ၢ်နီၤ, မၤကွၢ်ကွၢ်လၢမဲာ်ညါ, ဝံၤမးဒီး ပဲာ်ထံနီၤဖးလၢအဘျုးအိၣ်တအိၣ်, မ့ၢ်တမၤထွဲဘၣ်ဒံးဒီး ပဲာ်ထံနီၤဖးဆိအီၤဒီး ခီပညီ ကဆိတလၢကဆိမး, အဃိန့ၣ်န့ၣ် ပတၢ်ဘံၣ်တၢ်ဘၢ ပတၢ်သူၣ်ဒူသးဒူန့ၣ်အိၣ်လၢပစုပူၤလီၤ. ပကမုၢ်လၢ်လၢဟီၣ်ခိၣ်ဒီဘ့ၣ်မ့ၢ်ဂ့ၤ, ပကမုၢ်လၢ်လၢယိၤမ့ၢ်ဂ့ၤ, ပကမုၢ်လၢ်လၢပှၤတအိၣ်တဂၤလၢ်လၢ်န့ၣ် ပမုၢ်လၢ်တသ့ဘၣ်. တၢ်လၢပကဘၣ်မုၢ်လၢ်အိၣ်ဃီန့ၣ် မ့ၢ်ဒၣ်ပှၤတဂၤလၢအမ့ၢ်ဝဲဒၣ်ယွၤလၢပဘါအီၤတဂၤန့ၣ်လီၤ. ဒ်ပဘါအီၤအသိးဒီးပနာ်အီၤဒီးပဘါအီၤအသိး ပဃ့တၢ်လၢအသိးန့ၣ် ပကဘၣ်မၤစ့ၢ်ကီးလီၤ. ဘၣ်မနုၤဃိလဲၣ် အဝဲအကလုၢ်ကထါကွဲးဃာ်ဝဲဒၣ်လၢ တၢ်နာ်အိၣ်ဒီးတၢ်မၤ, တမ့ၢ်လၢနာ်ဒီး အိၣ်မုာ်မံသူၣ်မံသးယါန့ၣ်ဒီး ပနာ်ယွၤမ့ၢ်ဒိၣ် ဒီးတၢ်ဂုာ်ကျဲးစၢး ကဘၣ်ဒ်အါမး လၢယတဲန့ၣ် အဃိန့ၣ်ဒီး မ့မ့ၢ်လၢပဒီပုၢ်ဝဲၢ် လၢအဘါဒၣ်လၢ Muslim မ့ၢ်ဂ့ၤ လၢ Buddha မ့ၢ်ဂ့ၤ သနာ်က့န့ၣ်ဒီး ဆၢလၢကမ့ၢ်တၢ်တမံၤဃီဒီးပဝဲဒၣ်သ့ၣ်တဖၣ်လီၤမး အဝဲသ့ၣ်သနာ်က့န့ၣ်ဒီး ကစၢ်ယွၤဂီၢ်တမးသနာ်က့န့ၣ်ဒီး ကဃ့တၢ်လၢကစၢ်ယွၤဂီၢ်တမးအိၣ် ဒီးကစၢ်ယွၤဂီၢ်တမးနာ်က့ဒီး ကမၤစၢၤအီၤ အဝဲသ့ၣ်နာ်က့ဒီးကဘၣ်မၤစၢၤလီၤအသးက့ၤလီၤမး. အဃိတၢ်ခဲလၢာ်န့ၣ် ပကဘၣ်အိၣ်ဖှိၣ်ဃူအိၣ်ဖိးဒီး မၤစၢၤလီၤသးလီၤ. မ့မ့ၢ်လၢပကမျၢၢ်လီၤပြံလီၤပြါ ပသုးမုၢ်လီၤပြံလီၤပြါအဃိ ပသးကဆံးဒီးပသးကဟးဂီၤလၢပတၢ်ဂဲၤလိာ်ပူၤဒီး အလီၢ်တအိၣ်ဘၣ်မး. ဘၣ်မနုၤလဲၣ် ပပှၤသ့ၣ်တဖၣ်န့ၣ် တၢ်နံၣ် 10 20 လၢ ပမ့ၢ်က့ၤပာ်ဖှိၣ်သး တဲက့ၤပာ်ဖှိၣ်သးဒီး ဒီးတပာ်ဖှိၣ်သးထံၣ်ဝဲလၢပတဂ့ၤဘၣ်အဃိန့ၣ်ဒီး အဝဲနာ်က့ဒီး ပအိၣ်လၢပတဂ့ၤကျိာ်အဃိဒီး ပကမၤသကိးတၢ်လၢပတဂ့ၤတၢ်တဖုတရၢန့ၣ် အဝဲသ့ၣ်ဝဲထံၣ်ဝဲလၢမ့ၢ်ရ့ဒီးပယီၤဃီန့ၣ်ဒီး အဘျုးခိၣ်အိၣ်မး မ့ၢ်ကဲပှၤကညီသွံၣ်ထံအမိၢ် ပှၤမ့ၢ်အိၣ်ဖျဲၣ်လီၤလၢပှၤကညီသွံၣ်ထံသနာ်က့ အဝဲသ့ၣ်တၢ်အိၣ်မူန့ၣ်ဒီး ဒိးပၢဒိးဆှၢသးလၢ ဒုၣ်ဒါဖီလာ်အဃိန့ၣ်ဒီး ပှၤလၢအကအိၣ်မူဝဲ ပှၤလၢအကမၤဝဲလီၤမး. တၢ်တခါန့ၣ် အဃိန့ၣ် မ့မ့ၢ်လၢယၤတဂၤဒီး တမ့ၢ်တၢ်အလီၤသူၣ်လီၤဆီဘၣ်မး. အဝဲသ့ၣ်တၢ်ဃုထၢလီၤ. အဃိန့ၣ် သးဒိတဂ့ၤ ပဝဲဒၣ်ပဂံၢ်ပဘါလၢအအိၣ်ဒီးပှၤန့ၣ် လိၣ်လၢပကဃုလီၤ. ပမ့ၢ်ဃုန့ၣ် တလိၣ်လၢ ပှၤအါဘၣ် ပှၤစှၤသနာ်က့န့ၣ် ပမၤနၢၤတၢ်သ့လီၤ. စီၤဒၤဝံးတမၤနၢၤတၢ်လၢပှၤအါဂၤဘၣ် ပှၤဃုကလၤဘၣ်. ထဲဒၣ်တၢ်နာ်ဒီးတၢ်မၤန့ၣ် ထဲတဂၤအဃိန့ၣ် မၤနၢၤ ဒုၣ်ဒါန့ၣ် ပှၤလၢအကလၤကလီၤလီၤ. အဃိန့ၣ် ပဝဲဒၣ်သ့ၣ်တဖၣ်န့ၣ်ဒီး ပကဘၣ်အိၣ်မူဒ်န့ၣ် အဃိန့ၣ်ဒီး တၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်သနာ်က့န့ၣ်ဒီး ပဆၢမုၢ်လၢ်လၢကမ့ၢ်စ့ၢ်ကီး တၢ်တမံၤဃီဒီးပှၤ မ့မ့ၢ်တၢ်ဘူၣ်တၢ်ဘါခိၣ်နၢ်လၢအိၣ်လၢခူဝ့ၢ်ပူၤကျါဒီး ပတမုာ်သးသးလၢအဝဲသ့ၣ်ဘၣ်မး အဝဲသ့ၣ်အတၢ်ကတိၤတၢ်မၤခဲလၢာ်န့ၣ်မ့ၢ်ဒၣ် ပယီၤတၢ်ဘၣ်ဘျုးခဲလၢာ်လီၤ. အဃိန့ၣ် မ့မ့ၢ်လၢယၤတဂၤန့ၣ် ထံၣ်လၢအဝဲသ့ၣ်တဖၣ်ဒီး တလီၤယူးယီၣ်ပာ်ကဲဘၣ်မး တဘျီခါဒီး အဝဲသ့ၣ်မ့ၢ်ပှၤလၢ အမၤတၢ်လၢကစၢ်အဘီမုၢ်တၢ်ဒိၣ်ထီၣ်ဒီး လီၤတံၢ်လီၤဆဲးန့ၣ် အမ့ၢ်မး ဘၣ်ဆၣ်လၢခံန့ၣ် တမ့ၢ်ဂ့ၤဒ်န့ၣ်ဘၣ်. ဖျါက့ၤသးလၢအဝဲသ့ၣ်န့ၣ် မ့ၢ်ရ့ဒီးပယီၤမး အိၣ်မူဝဲသ့ မၤဝဲသ့ အီၣ်ဝဲသ့, မ့ၢ်တရ့ဒီးပယီၤဘျီန့ၣ် အတၢ်အိၣ်မူအတၢ်လုၢ်အီၣ်သးသမူန့ၣ်ကီလံ. အဃိန့ၣ် ယဲယတဲလိၤလိၤလီၤမး အဃိန့ၣ်ဒီး ယမ့ၢ်မၤတဲသကိးတၢ်လၢမဲာ်သကိးမဲာ်သနာ်က့န့ၣ် ခီပညီယတဲသ့ ယတဲဘူးမး ယတဲအဂ့ၢ်အကျိၤဒီဒူၣ်န့ၣ်မး ခဲန့ၣ် မ့ၢ်ဒၣ်လၢပကတိၤတၢ်လၢတၢ်န့ၣ် ဆၢကတီၢ်ဒ်အဃိန့ၣ် တၢ်ဆၢကတီၢ်တအါအဃိဒီး ပပာ်ဖျါလီၤတၢ်ဂ့ၢ်လၢအံၤတစဲးလၢန့ၣ်တစဲးလီၤမး, တၢ်ဂ့ၢ်လၢကတၢၢ်ဒ်မ့ၢ်ဒၣ်တၢ်အံၤလီၤ. မ့မ့ၢ်မ့ၢ်တၢ်ဘျုးလီၤ. ပစံးဘျုးဘၣ်နၤဒိၣ်မးလီၤဖုနီၤ. အဝဲအံၤမ့ၢ်ဝဲဒၣ်ပဖုကီၢ်ဝ့ၢ်လၢ မၤတၢ်ဘၣ်ဃးဒီးတၢ်ကစီၣ် တၢ်ပဲာ်ထံနီၤဖးအသနၢၣ် လၢမ့ၢ်ဝဲဒၣ်ပ USKDO အပှၤမၤတၢ်ကစီၣ်ဖိတဂၤ, အဃိန့ၣ် ပစံးဘျုးစံးဖှိၣ်ဘၣ်အီၤလၢကတီၢ်ဒီးနၣ်ရံၣ်ဝဲအံၤ လၢအတၢ်ဟ့ၣ်နီၤဟ့ၣ်ခီပှၤ အတၢ်ထံၣ်အတၢ်သ့ၣ်ညါ အတၢ်လဲၤခီဖျိသ့ၣ်တဖၣ်အဃိ, ပဝဲဒၣ်ပှၤကညီကလုာ်သ့ၣ်တဖၣ် ပကဟံးန့ၢ်တၢ်ဒိတၢ်တဲာ်သ့ၣ်တဖၣ်လၢအတၢ်တဲအဖီခိၣ်ဒီး ပကဆၢထၢၣ်ဂၢၢ်ကျၢၤလၢပပှၤကလုာ်အတၢ်မိၣ်န့ၢ်သးလီတၢ်သဘျ့ တၢ်မၤန့ၢ်က့ၤထံကီၢ်အဂီၢ်န့ၣ် အဝဲန့ၣ်မ့ၢ်ယတၢ်ဆၢမုၢ်လၢ်န့ၣ်လီၤ. တၢ်ဘျုးလီၤနီၤဖုနီၤ. မ့ၢ်တၢ်ဘျုးလီၤ ယွၤဆိၣ်ဂ့ၤ နီၤ.